Long time no see. တထံၣ်လိာ်ပသးဖးယံာ်လံ. What did you say? နတဲမနုၤလဲၣ်. What does this mean? တၢ်အဝဲအံၤ အခီပညီဒ်လဲၣ်. May I ask you something? ယသံကွၢ်နၤတၢ်တမံၤသ့ဧါ. What time is it now? ခဲအံၤပှဲၤနၣ်ရံၣ်လံလဲၣ်. What day is it today? တနံၤညါအံၤ မ့ၢ်မုၢ်နံၤမနုၤလဲၣ်. Today is Thursday. တနံၤအံၤ မ့ၢ်မုၢ်လွံၢ်နံၤလီၤ. I can't hear you. ယတနၢ်ဟူနၤဘၣ်. Could you say that again? နတဲကဒီးအသီတဘျီသ့ဧါ. Could you speak a little bit slower? နတဲကဘှဲလီၤတစဲးဖိသ့ဧါ. What is this? အဝဲအံၤမ့ၢ်တၢ်မနုၤလဲၣ်. Where are you going? နကလဲၤဖဲလဲၣ်. Why? ဘၣ်မနုၤအဃိလဲၣ်. What are you doing? နမၤတၢ်မနုၤလဲၣ်. Let me see. ယကကွၢ်တစဲး. For example. အဒိ. Could you write it down here? နကွဲးလီၤဖဲအံၤသ့ဧါ. How are you doing? နအိၣ်ဆူၣ်အိၣ်ချ့ဧါ. Same as usual. ဒ်သိးဒီးအညီနုၢ်အသိးလီၤ. I'm fine. ယအိၣ်ဆူၣ်အိၣ်ချ့လီၤ. What kind of work do you do? နမၤတၢ်ဖဲလဲၣ်တခါလဲၣ်. I work at a department store. ယမၤတၢ်ဖဲတၢ်ဆါတၢ်ပှ့ၤအကျးပူၤလီၤ. I'm an office worker. ယမ့ၢ်ပှၤမၤတၢ်လၢရူပူၤတဂၤလီၤ. Hello, may I speak to Mr. Brown? Hello, ယကတဲတၢ်ဒီး Mr. Brown သ့ဧါ. Are you busy at the moment? ခဲအံၤနတၢ်မၤအါဧါ. Are you busy at work? နတၢ်မၤအါလၢနတၢ်မၤပူၤဧါ. I'm very busy. ယတၢ်မၤအါဒိၣ်မးလီၤ. Really? မ့ၢ်ဧါ. Yes. မ့ၢ်လီၤ. No. တမ့ၢ်ဘၣ်. No, thank you. တလိၣ်ဘၣ်, တၢ်ဘျုးလီၤ. Do you understand? နနၢ်ပၢၢ်ဧါ. I understand. ယနၢ်ပၢၢ်လီၤ. I don't understand. ယနၢ်တပၢၢ်ဘၣ်. Do you know it? တၢ်တခါန့ၣ်နသ့ၣ်ညါဧါ. I know. ယသ့ၣ်ညါလီၤ. I don't know. ယတသ့ၣ်ညါဘၣ်.